ပဟဲလၢပဖံဖံမါမးနီၤ အဝဲန့ၣ် အဝဲဘၣ်ဟဲလၢတၢ်ဆါဟံၣ်လၢမနၤကဲလၢမ့ၢ်ကစံးမး ဒီးတဂီၤညါအံၤလၢဟါခဲအံၤန့ၣ် ပဟဲဒီးပထံၣ်ဘၣ်အီၤဒီး ပသးခုလၢအဝဲဒိးန့ၢ်ဘၣ်ကသံၣ်ကသီမးနီၤ အဝဲအိၣ်ဆူၣ်ထီၣ်က့ၤဖဲအကြၢးဒီး နကဲတမ့ၢ်တၢ်လၢတၢ်ပှဲၤဒံးဘၣ်နီၤ အဃိန့ၣ် လၢဖံဖံဘၣ်သူကသံၣ်ကသီဒီဒူၣ်လီၤ သမူသကိး မုၢ်ဖါတံၢ်သရၣ်သမါ ကိးဂၤမးနီၤ သုမ့ၢ်ထံၣ်ပ တၢ်ဂီၤအံၤမးနီၤ ကသ့ၣ်နီၣ်သကိးဖံဖံမး ဖံဖံဖံအမံၤလၢဖံဖံမးမးနီၤ သ့ၣ်နီၣ်လၢတၢ်ထုကဖၣ်မးနီၤ အဝဲ ပဝဲန့ၣ် ပမၤစၢၤလိာ်သးတသ့ဘၣ် သ့တမံၤထဲလၢ ပကဘၣ်ကွၢ်ဃီၤတၢ်ဆူ ပကစၢ်သးဘိယွၤအအိၣ်ဒီး ပကဘၣ်ဃ့ဘါထုကဖၣ် လၢအဂီၢ်လီၤမး အဖိမုၣ်လၢဟဲကိးကိးဆဲး အနၢ်လိၤဂ့ၤမးနီၤ အဲၣ်မိၢ်မိၢ် လၢအလံၤဖိ အနၢ်လိၤ အနၢ်လိၤ ဖဲလၢပဖံဖံမးနီၤ လၢ Susanna, hello. နီၤ ဖံဖံဒ်အိၣ်လၢတၢ်ဆါဟံၣ်လီၤမး အဝဲ 2024 အနံၣ် 29 သီ ပကခီဂီၤလၢနံၣ်အသီလါအသီတယဲၢ်လၢၤဘၣ်နီၤ ပသမူသကိးမုၢ်ဖါတံၢ်တနီၤအိၣ်လၢတၢ်ဆူးတၢ်ဆါ တၢ်ဘၣ်ကွၢ်ဆၢၣ်မဲာ် ဒီးတနီၤကအိၣ်လၢတၢ်သူၣ်ခုသးခုလီၤနီၤ ဟီၣ်ခိၣ်ချၢအံၤန့ၣ် တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပကဘၣ်လဲၤခီဖျိအီၤလီၤနီၤ နကဲလၢကစၢ်ယွၤအဂံၢ်အဘါ ပလဲၤခီဖျိအီၤန့ၢ်သ့လီၤမးနီၤ အဃိန့ၣ် ပဆၢဂ့ၤဆၢဝါ ပဖံဖံမးလၢ 2024 အနံၣ် လၢအိၣ်လီၤတဲာ် 2 သီ ပကခီဃီၤက့ၤလၢ 2025 အနံၣ်သီအံၤန့ၣ် အဝဲကလဲၤခီဖျိလၢကစၢ်ယွၤအဂံၢ်အဘါ ပဆၢဂ့ၤဆၢဝါပဖံဖံလီၤမးနီၤ ဖံဖံအိၣ်ဆူၣ်ထီၣ်က့ၤလီၤ. Do you want some more water? နအီထံဧါ ဖံဖံ, နအီထံဧါ. Or tea? Tea, tea, yeah, yeah, yeah. Water. သလဲဒိ yeah. Hot tea? နအီဒံးအလၢဖးထံအတကါ. Or iced tea? Yeah. Hot? နကအီ, နကအီအကိၢ်. This one? Yeah. So you wanna finish it? အဝဲ She wants to finish it first? Yeah. Oh. I can go make her another cup. အကလဲၤမၤန့ၢ်နၤလၢအသီတဖၣ်န့ၣ်လီၤ. အဝဲ နကအီန့ၣ်. You wanna sit up more? နကဆ့ၣ်နီၤ ဖံဖံ, သရၣ်မုၣ်ကမၤဆ့ၣ်နီၤန့ၢ်နၤ. Thank you. Do you want water also? Hot water? Warm water? နကန့ၢ်လၢထံချီကိၢ်မးထံချီကုၢ်လီၤ ဖံဖံ. ဘၣ်ဟံးလၢအကိၢ်ခီ. Hot, yeah. Hot water for tea? Yeah. And then does she want other water too? No. No, just this. Okay. Okay. အဝဲန့ၣ်နကန့ၢ်ဒံး ဖံဖံ. နက, okay, okay. ဖံဖံဖံ, အနၢ်လိၤဂ့ၤမး ဖံဖံဖံ. အဝဲဖံဖံ အတၢ်သးန့ၣ်အကလံၤဂ့ၤမးနီၤ, 98, 98. လၢဘၣ်သူကသံၣ်ဒီဒူၣ်မး, သ့ၣ်နီၣ်ဖံဖံမးလၢတၢ်ထုကဖၣ်ကဲမးနီၤ, ကအိၣ်ဆူၣ်ထီၣ်က့ၤမး. ယွၤဆိၣ်ဂ့ၤဖံဖံနီၤ, ယွၤဆိၣ်ဂ့ၤအိၣ်ဆူၣ်ထီၣ်က့ၤလၢအဆိဆိမး, တၢ်ဘျုးဒိၣ်မး.